တဘၣ်ဘၣ်, အဝဲမ့ၢ်ဟဲတူၢ်ဃ့ဝံသးစူၤကမျၢၢ်န့ၣ် ကမျၢၢ်န့ၣ် ကမျၢၢ်န့ၣ်အဲၣ်လီၤ. ဝဲဘၣ်ဟဲတၢ်အဒိမၤကမၣ်တၢ်လံဒီး ဘၣ်ဃ့ဝံသးစူၤက့ၤကမျၢၢ်မ့ၢ်ဧါ. သု ဒ်သိးနသုကဲထံဖိကီၢ်ဖိဒ်သိးသုဒူသုသဝီ လၢနသး သုလၢသုတၢ်တူၢ်ဘၣ်ကီၢ်ဘၣ်န့ၣ် အဒိန့ၣ် ပဆၢမုၢ်လၢ်သုကပာ်ဖျါထီၣ်မး. ယဲဒၣ်န့ၣ် ယအိၣ်ဘူးတကဲးမး, ဘၣ်တဘျီန့ၣ် ယဘုၣ်လီၤဆီသ့ၣ် အဝဲခးဝဲဖဲယမဲာ်လီၤ ယကတဲဒီး ပှၤတမှံၤဟဲယၤန့ၣ် ယမ့ၢ်လဲၤတဲဒီးအဝဲမဲာ်သၣ်တအံၣ်မး, ယတတဲဘၣ်. ယဘုၣ်လီၤဆီန့ၣ်တဘျီအံၤ အဝဲအီၣ်ဝဲမ့ၢ်ညါန့ၣ် တဘ့ၣ်တအိၣ်ထီၣ်လၢၤဘၣ်. ယမံၤပှၢ်မနုၤတဲဆီစ့ၢ်မနုၤက ဖဲဝဲအီၣ်ဝဲဆီလၢဘျီ အဝဲရီၣ်ဝဲလၢဘျီ အသးဒိၣ်အဝဲကလဲၤတဲ ယတဲတဘၣ်တဲဘၣ်မး. အဝဲကိၢ်နၢ်ဟဲဟးလိာ်ကွဲလၢအအိၣ်ဒီး အဝဲ ပမ့ၢ်လဲၤတဲယၤန့ၣ် အမဲာ်သၣ်န့ၣ် ကတဲပာ်လီၤမး. ခံဘျီတဘျီ အဝဲသးပှံၢ်ထီၣ်တၢ် အဝဲမၤ နမါလဲၣ်အဝၤ အဝဲသးပှံၢ် သးပှံၢ်တၢ်မတၤသ့ၣ်ညါဖဲကဲန့ၣ် အဝဲဟဲလီၤသဝီပူၤတဂီၢ် အဝဲတဂၤအဆီလီၤမၢ်အံၤလီၤ လဲၤဃုဝဲ လဲၤဃုဘျီ ဟဲက့ၤစံၣ်တဲာ်အကျဲတဂီၢ် အဝဲဃီ အဝဲဃါတဂီၢ် အဲ နၤမတဂၤလဲၣ် ဟဲလဲၣ်ဒံး အဝဲတဂၤ တကျၢၤခိၣ်ကျၢၤခံနီတမံၤ အဝဲလဲၤ ယအမါကိးကဒါ လဲၤတက့ၢ်သၢ အယကဒဲးဘၣ်ဖုမဲာ်န့ၣ်ဝဲ အဝဲကမၤဒဲးဘၣ် ဖဲန့ၣ်ဘျီ တဘျီဘျီဒီး အဝဲစံၣ်လီၤသဝီပူၤဒီး အဝဲသးမဲာ်ဒိၣ်တၢ် အဝဲခးနါစူၤလီၤကျိ ပှၤဟံၣ်တ့ၢ်ဃီတ့ၢ်ကျဲဃၢၤမတၤ ပှၤလဲၤတဲတၢ်ဒီး အဝဲခးဖၠးလီၤ ဘျီဘျီဘျီဒီး အဝဲခးမီထးဖိဂၤန့ၣ်န့ၣ် အဝဲခးအီၣ်ဝဲတၢ်န့ၣ် လၢညါဟါန့ၣ် အဝဲခးဖဲအကထး ခွ့ဘိခွ့ဘိ အဝဲခးအီၣ်ဝဲလၢဃုာ်ပျီပူၤန့ၣ် အခါအံၤဘုခဲအိၣ်ဝဲတခးလၢၤဘၣ် လၢညါတတီၤ အဝဲခးလၢယဟံၣ်ဖီခိၣ် လ့အိၣ်ဒံးဧါ ကခးဝဲန့ၣ် အတခိၣ်ဘၣ်တၢ်န့ၣ် တၢ်လၢခွ့ဘိန့ၣ် ဝဲခးဝဲအခံပူၤဒီးကျိခိၣ် ကျိသၣ်ဖိတဖျၢၣ်မ့ၢ်ဧါ အပိၢ်ကနဲကျိသၣ်ဖိတဖျၢၣ်လီၤ အလီၤတဲာ်လၢယတခွါဟံၣ်မဲာ်ညါ ခီထီၣ်နါ အတပိၢ်ဘၣ် ယၤန့ၣ် ယမံနီၤလၢစၢၤဝံၤကွၢ် ဖဲပှၤတဂၤခးလၢကျိချံပာ်ဒိၣ်မး ထံကီၢ် အဝဲလဲၤ ကျိချံတဖျၢၣ် ယပှ့ၤလၢာ်ဒီးက့တဲဝဲ ယခးတပိၢ် အဝဲလဲၤဖီၣ်န့ၢ်ဝဲကွံာ်လၢယအ့သးတ့ၢ်ဒံးဒီး ယအ့သးတ့ၢ်ဟံၣ်န့ၣ်ဘိကီးလီၤ မ့ၢ်ပိၢ်ဒံးမၤတဘၣ်ဘၣ်. တၢ်န့ၣ်အဒိန့ၣ် အဝဲခးတၢ်မူကန့ၣ် အဝဲခးလီၤလၢသဝီပူၤလိၤလိၤလီၤ. ခးလၢလ့ခိၣ် အကစၢ်ပျးကျိချံတဲဝဲ လီၤတဲာ်ဖဲ အဝဲဘၣ်တဲသဝီပူၤလီၤမးတၢ်န့ၣ်လီၤ. ယတၢ်ပာ်ဖျါအပှဲၤန့ၣ် တၢ် ဘၣ်ယၤ ဘၣ်ယၤန့ၣ် ဒုးမၤယသးဒုး မုၢ်လၢဒုးအိၣ်တ့ၢ်လၢၤဘၣ် တၢ်လီၢ်ဝဲဒုး အိၣ်သဝီပူၤလဲၤခးကျိ လဲၤခးပှၤဆီ လဲၤခးဖျိပှၤဒူၣ်ထဲးပဲ အကဲပှၤတဂ့ၤလၢၤဘၣ်ဖုကၠိဒုး အကဲပှၤအၢပှၤသီပှၤနးလံ သဝီပူၤမဲာ်တကွၢ်ဝဲလၢၤဘၣ် အမၤတဲာ်ဖးမ့ၢ်တပၢၢ်လၢၤကၠီ ကလဲၤအီၣ်က့ၤဖဲလဲၣ်ပှဲၤနာ်က့ ယိၤကီၢ်နာ်က့ ပဘၣ်ထီၣ်ပဆၣ်ယိၤကီၢ်လီၤ ပှၤယိၤကီၢ်ဟဲအဝဲထိ ဝဲမၤဒၢၣ် ပဝဲန့ၣ်ပကလဲၤအီၣ်က့ၤဖဲလဲၣ် ပကျဲကတၢၢ်ဒံးဧါ ဝဲမၤဟဲကတၢၢ်ပကျဲဒီးဒၣ်အံၤ ဝဲဒၣ်ပဝဲထီၣ်ထံဆၢကီၢ်ဆၢ ပှၤအကိးသးယၢ်ပာ် ဘၣ်လဲၤယၢ်ပာ်ကိးခါဒဲးလီၤ အဝဲတကွၢ်ပမဲာ်လၢၤဒီး အဝဲမၤဘျီၣ်ပမဲာ်လၢၤကၠီ ပဝဲနာ်က့ပလဲၤအီၣ်ပဆၣ်ကီၢ်က့ၤ ပှၤမ့ၢ်ပျံၤကျဲ ယမ့ၢ်ပျံၤကျဲ ပလဲၤပၢဒံးဧါ အိၣ်ဃီဖိခံခီ တလဲၤပှဲၤမနုၤ ဘၣ်လဲၤထီၣ်ပှဲၤတပပှီ တၢ်တူၢ်ဘၣ်ခီၣ်ဘၣ်မး တၢ်ကူၣ်ဘၣ်ခီၣ်ဘၣ်န့ၣ် ကူၣ်ဘၣ်ခီၣ်ဘၣ် ကူၣ်တူၢ်ဘၣ်တပှၢ်တၢၢ်နၤ တူၢ်ဘၣ်မ့ၢ်တူၢ်တနီၤသးတနီၤ လဲၤလဲၤထွံၣ်လဲၤလဲၤဆီန့ၣ် ဘၣ်တူၢ်ဘၣ်ပူၤ လဲၤကၠီပျီန့ၣ် အဝဲမၤတၢ်တခါအံၤဒုး ထံၣ်နၢ်ဘျီယဲ တၢ်အဃိန့ၣ် တၢ်တဘျီန့ၣ် တၢ်တဂီၤန့ၣ် ပှၤသးထီၣ်ဖးထီၣ်ညါန့ၣ် ပှၤဖိလံၤတၢ်န့ၣ် တထံၣ်ဝဲတဘ့ၣ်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  မ့ၢ်တုၤခိၣ်မတၤ ဘၣ်နီၢ်န့ၣ် တူၢ်ကၢ်ဖဲယိၤကီၢ်ကျါန့ၣ် လၢကကွဲကျိပာ်ယၤ ကျိခံပာ်မ့ၢ်ကျိခံဂၤယၤ ဝဲထိခီၣ်လဲၣ်ကၠူညါ အကၠူဖဲကၢ်ညါ တန့ၣ်ဖိဒိၣ်န့ၣ် ကၠူန့ၣ်ကါ ကါဝဲမုၢ်ဂၤတဝဲဒၣ် အဝဲထိဝဲဒီး ယနၢ်ဟူပာ်ဒီးသးလဲၣ်သံမး အဒုးအပျဲၢ်န့ၣ်န့ၣ် ပှၤပှၤဝဲမၤနၢၤပှၤအါကံလံ ဘၣ်ဒီးယထီၣ်တဲမဲာ် အဝဲ အသုးခိၣ်မ့ၢ်ညါန့ၣ် ဖိဆၣ်လၢမ့ၢ်ညါန့ၣ် ကိးလီၤကိးလီၤနီၤ ယတန့ၢ်ယထီၣ်ခီဖိခံ ယလၢကၠူဘၣ်လီၤထဲးလၢမး ခဲမးဘၣ်ထံၣ်အတၢ်န့ၣ် တထံၣ်အနီတဘျီဘၣ်န့ၣ် အလၢ 10 20 လံန့ၣ် တၢ်တဟါအံၤ နဒံမူန့ၣ်မၤသ့ထးထးထးဝံၤလီၤ ပှၤပှၤပှၤသးထီၣ်တပှၢ်တၢၢ်နၤန့ၣ် မ့မ့ၢ်သးထီၣ်နၤ ဘၣ်လီၤဘၣ်မၤနၢၤပှၤကညီဖိဘၣ်ဘၣ်န့ၣ် အဝဲကဲသုး ဘၣ်လဲၤခးပယီၤ ကဲသုးခးတဝီပူၤန့ၣ်ဘၣ် ယတဲန့ၣ် ပှၤ အတၢ်ပယီၤဒုၣ်ဒါတခးဝဲဒီး ဟဲမၤနၢၤကဒါတဝီပူၤန့ၣ် အဝဲမၤခီပညီပကလဲၣ် ဝဲထံၣ်ကၠိကျဲဘိန့ၣ် ကထံၣ်ကၠိကျဲလဲၣ်သံလီၤ ကွၢ် ကျဲဝဲကျဲကဘၣ်သံ အိၣ်မူသ့လၢၤဘၣ် အိၣ်မူဒုးညီဘၣ် ညီန့ၣ်ပှၤဂီၢ်န့ၣ်ကဲဘၣ် အဝဲအိၣ်လၢကိးနီၤ အသးမ့ၢ်က့ၤကဒါပှၤဒုး ပကသံခီလီၤလီၤလီၤ တကဲတယံာ်ဒုးပကသံ ကဲ သဝီသးပှၢ် သဝီသးပှၢ် တၢ်ဝဲဒၣ် တၢ်သုးဝဲလၢဂ့ၤမ့ၢ်ပသုးခဲလၢာ် ပတဲတၢ်ဘၣ်အံၤ တဝီဖိန့ၣ် အိၣ်ဒ်သိးမ့ၢ်ကဘၣ်ဝဲဒီး ပတဲလီၤသးယါ အဝဲနတဲ အဝဲ တဲဝဲဒၣ် တၢ်လၢအရ့ဒိၣ်လၢတၢ်ဒူၣ်ဘၣ်ကီၤဘၣ်လၢအဝဲန့ၣ် အဝဲန့ၣ် ပကတဲကီကဲစ့အီၤဒ်န့ၣ် အခဲန့ၣ်အီၤဒ်န့ၣ် ဒ်သိးလၢ ပမုၢ်ဖးယံာ်တၢ်ဘၣ်လိၣ်ဘၣ်လဲၤအီၤဒ် တၢ်ဒူၣ်ဘၣ်ကီၤဘၣ်ယဲယဲနီၤ, မ့ၢ်န့ၣ်လၢ သဝီဖျၢၣ်လီၤနီၤ. အဝဲန့ၣ်လၢနသုတၢ်တူၢ်ဘၣ်ကီၤဘၣ်န့ၣ် အဝဲန့ၣ်နသု သုတၢ်ကပာ်သးမးနီၤ, လၢသုတၢ်တူၢ်ဘၣ်ကီၤဘၣ်န့ၣ် မ့ၢ်နသုကပာ်ယိၤဖဲန့ၣ်ဒံးဧါ, မ့ၢ်သုတပာ်ယိၤလၢၤဘၣ်. တပာ်လၢၤဘၣ်. စံးနခၢၣ်သးမ့ၢ်အစံးလၢဖဲဒ်န့ၣ် ခါန့ၣ်မ့ၢ် ပာ်ယိၤခဲလၢာ် နပာ်ဖဲန့ၣ်လၢပယီၤဖိကျါန့ၣ် ပနၢ် တၢ်ကီတၢ်ခဲ ပအိၣ်လၢပတဝီပူၤကစၢ် ကတလၢဒိၣ်တလၢပမၤတဘၣ်လၢၤဘၣ်. ပကမၤယဲနီၤ, တၢ်တီၢ်ဖီဘၣ်လိၣ်အမံၤလီၤ ပကကွဲးဒၣ်ကတဝီသးပှၢ်လၢ အဝဲန့ၣ် ပမၤဖဲတဘျီဃီလၢ ပကွၢ်ဒီးသုးလၢပသုးလဲလဲဒိၣ် တၢ်ကမၣ် နီၢ်ဧၢ ယကထံၣ်ကွၢ်နၤတၢ်တမံၤလီၤ ခဲကဲနမံၤယါလဲၣ်. မ့ၢ်န့ၣ် နတဝီဖဲလဲၣ်. အိၣ်ဃီဖိခံ. နီၢ်န့ၣ် တဲပျးဘၣ်ပှၤတၢ်ကဲထီၣ်သးအဂ့ၢ်အကျိၤ တခါခါကသ့ဧါ. လၢနတၢ်ထံၣ်တၢ်တူၢ်ဘၣ် တဲကျၢၤဝဲဒ်နီၤ. ဘၣ်တဲကျၢၤဝဲသ့ဒီး အဝဲဟဲအိၣ်ဒၣ်န့ၣ်ဃီဖိခံ ပပာ်လီၤ ပဝဲဒၣ်န့ၣ်ပာ်လီၤဖိလံမး. အဝဲတပာ်မိၢ်ပာ်လဲၤပှၤဘၣ် အဝဲအီၣ်တၢ်န့ၣ် ဟဲအိၣ်ဃီဖိခံ ဃီဖိခံဖိဘျၢထၣ်က့ၤလီၤဂီၤနီၤ. ကီၢ်ဆၢမနုၤခဲလၢာ် အမ့ၢ်တပၢၢ်ခဲလၢာ်လီၤ ယိၤကီၢ်နာ်က့အမ့ၢ်တပၢၢ် ပယီၤကီၢ်နာ်က့အမ့ၢ်တပၢၢ် အံၤခါအံၤန့ၣ် အဝဲဒိးသ့ၣ်ဖးမ့ၢ်တပၢၢ်လီၤ အဝဲကလဲၤအီၣ်က့ၤဆၣ်ဖဲလဲၣ်. အမ့ၢ်တပၢၢ်တအိၣ်လီၤဒီး အဝဲကလဲၤအီၣ်က့ၤဆၣ်လဲၣ် အဝဲနာ်က့တအီၣ်မ့ၤလၢၤဘၣ်. အကျဲဘိန့ၣ် အဝဲဘၣ်လဲၤဖးယံာ်လီၤ. န့ၣ်လီၤမး အဝဲဟးခးပှၤဆီ ဟးသူၣ်ဂဲၤ ပှၤတဲတဘူၣ် ပှၤမ့ၢ်တဲပှၤခးပှၤလဲၤကျိဒီး ဟးခးဖျိပှၤလုၢ်ထဲးဖဲ ပှၤလဲၤဘျၢထံ ပှၤမၢလဲၤအိၣ်လဲၤဘျၢထံန့ၣ် ပှၤလုၢ်ထဲးမတၤတအိၣ်ဧါ ဒီးလုၢ်ထဲးအိၣ်ဘၣ်နီၤန့ၣ် အဝဲတဂ့ၤအီၤမး ဒီးတၢ်ခါအံၤဒီးလၢယမါအဝဲလဲၤဒ်လဲၣ် ကဟ့ၣ်လီၤဆဲးကဲးထံမးဒီး နဆဲးကဲးအသိးဖါတံၢ်လဲၤကၠီၤမး တဲန့ၣ်လဲၤလၢဃုာ် တဲဝဲဒၣ် ဆဲးကဲးကျါတဲဝဲဃဲခိၣ်န့ၣ်ဃဲခိၣ်န့ၣ်ဘၣ် တဲဝဲဒၣ် ဘၣ်ခးဖျိကွံာ်ယၤ နခးဖျိကလဲၣ် တဲန့ၣ်တၢ်ပှၤပှ့ၤဒၣ်လဲၤလဲၤကဲယဲ နတဲဆၢမးတဘူၣ်ဘၣ် နဆိကမိၣ်မတၤလီၤ. ခဲမ့ၢ်ဝံၤလီၤန့ၣ်န့ၣ် တၢ်လၢအမၤဘၣ်ဒိဘၣ်ထံးသူဝဲဒၣ်ဒူဖိသဝီဖိန့ၣ် မနုၤသ့ၣ်တဖၣ်လဲၣ်. နဒုးသံပၢ်လၢဒီး အဝဲလဲၤမၤဒုးမၤဃဲသးကၢ်သိးပယီၤန့ၣ် တကွၢ်လၢတမျၢ်မး တကွၢ်ဝဲလဲၤဒၣ်န့ၣ် ပတူၢ်တကဲလီၤန့ၣ် ပဟဲထီၣ်တဲဝဲညီန့ၣ် မၤဒၢပှၤကညီဖးမူန့ၣ် နကွၢ်မၤတဟဲကၠီၤဂၤ ခါမးအီၣ်တၢ်တဘူၣ်. ကဲခီဒီးမ့ၢ်ကနလိၣ်ဘၣ်ဒ်လဲၣ်မ့ၢ်က ဒီးလိၣ်လိၣ်အဒ်လဲၣ် အိၣ်ဝဲ အနီၢ်နီၢ်အသ့ၣ်မ့ၢ်အိၣ်န့ၣ် ပကဟး အိၣ်ဝဲန့ၣ် အနီၢ်န့ၣ် အသ့ၣ်ပှၤတဆံးဒံးပအိၣ်တဘူၣ်ဘၣ်. ကဲပှၤကညီန့ၣ် တဲဘၣ်ကဲ ပဝဲဒၣ်ပှၤအိၣ်လၢကျိဝဲ ပဝဲပကျိတအိၣ်ဘၣ် ကဲတဝီဖိကစၢ်ဒၣ်လီၤဝဲ နဘၣ်ပျံၤပှၤလီၤ. မ့ၢ်မၢပှၤနာ်က့ ပသ့ၣ်ညါယၤလီၤ ပတထံၣ်အသူၣ်သး. နလိၣ်ဘၣ်လၢအဝဲသ့ၣ်ကလဲၣ်. လိၣ်ဘၣ်ဖဲလဲၣ်ခါလဲၣ်. နလိၣ်ဘၣ်လၢအဝဲသ့ၣ်န့ၣ် ကအိၣ်ဖဲန့ၣ်ဒံးဧါ. လိၣ်ဘၣ်, ပလိၣ်ဘၣ်ဝဲဒုး လၢတက့ၢ်နီၤ လိၣ်ဘၣ်. တၢ်ဘျုးလီၤနီၤ. တၢ်ဘျုးလီၤ. တၢ်နံၤလၢဂ့ၤလၢယၤ တၢ်နံၤလၢဂ့ၤ ပခိၣ်ပနၢ်ကိးဂၤဒဲး ဝံသးစူၤနီၤ မ့ၢ်ဘၣ်အီၤဒီးမၤန့ၢ် မ့ၢ်တဘၣ်ဒီး ပာ်ဝဲတၢ်ဒ် ယဲဒုးယတၢ်ထံၣ်ကၠိဒုး ဒ်မူဒုးမ့ၢ်ထံၣ်လီၤသကိးပူၤခါကျိမ့ၢ်မၤလီၤမး လၢဘီၣ်လၢဝံၤပူၤန့ၣ် ပှၤမုၢ်ဘၣ်တၢ်မးတဟးဟးလီၤလဲၤခါကျိ အစံမူတဂၤမး အဖးထီညၣ်ဝဲဝဲအစံမူတဂၤ တဲလၢအပိၢ်ဝဲ ပိၢ်ဖးသၣ်ယၤတဲလၢ လၢအတၢ်အိၣ်လၢခိၣ်တဲဒၣ်လၢဝဲတဲ အပျီတုၤတုၤအံၤ အခိၣ်သးခံဘီဘီန့ၣ် အဆဲးထီၣ်ထီၣ်ဆဲးလီၤလီၤလၢဘီၣ်လၢဝံၤပူၤန့ၣ် ပှၤမုၢ်ဘၣ်ဒုးပျံၤဒၣ်ဒီဒူၣ်လီၤ ဝဲဒၣ်သ့ၣ်ပပျံၤ ဝဲဒၣ်ဒုးပဆိကမိၣ်သးဒုး သုးဒုးဟဲအိၣ်လၢဝဲဒုး ကအဲၣ်ဝဲဒီးပကအဲၣ်ဂၤ အဟဲအိၣ်လၢဝဲဒီး လၢပဘၣ်ပျံၤကဒါဂၤဖဲမး ပတဲဝဲတဘူၣ်အခးကျိသ့ၣ်လဲၤတဲတဘူၣ်ဘၣ် ပကၢ် ဘၣ်ပျံၤဆမါသုးတဒူၣ်အံၤ သုးမနုၤလဲၣ်တတဲတဘၣ်ဘၣ် မ့ၢ်တဲဝဲဒုး ပြည်သူ့ကာကွယ်ရေး မ့ၢ် ပြည်သူ့ခြိမ်းခြောက်ရေး ဖိဧါ ပတဲတဘၣ်လၢၤ ယတၢ်တပါအံၤတၢ်လၢ်မး လဲၤဒီးတတိၢ်ကလာ်န့ၣ် ယဖိန့ၣ်ဟဲက့ၤလၢမုၢ်ဟါန့ၣ်, ယဖိန့ၣ်ဟဲက့ၤမုၢ်ဟါန့ၣ် ပဝဲပှၤကညီနီၤ ပအိၣ်ဒူသဝီဖဲန့ၣ် ပှၤဃုထၢန့ၢ်ပှၤဒီးကရူၢ်ခိၣ် လၢကဘၣ်ကီၢ်ဆၢအဝဲဒူသဝီ, သဝီသူၣ်က့သးပှၢ် လၢကဘၣ်ကွၢ်ထွဲပှၤကမျၢၢ်မ့ၢ်ဧါ, ဒီးအဒိန့ၣ် ယပဖိလဲၤဒၣ်, ယဖိန့ၣ်အိၣ်ကလီၤဂီၤ, ပှၤမ့ၢ်စံးအီၤ နအိၣ်ဖဲလဲၣ် ယအိၣ်ကလီၤဂီၤလီၤ. အဒိအတၢ်ကမၣ်မ့ၢ်အိၣ်နာ်က့န့ၣ် ကလီၤဂီၤန့ၣ် အိၣ်ဒီးသူၣ်က့သးပှၢ်မ့ၢ်ဧါ. အဒိန့ၣ် ဟံးဝဲထံဃီန့ၣ် ကဘၣ်မၤဒၢမၤကၤဝဲ လီၢ်တအိၣ်ဘၣ်. သူၣ်က့သးပှၢ်အိၣ်, မၢလီၤသူၣ်က့သးပှၢ် သူၣ်က့သးပှၢ်ကလဲၤ, အဒိကစးဝဲလီၤ. ဖိသၣ်တဂၤ ယၤစ့ဝဲဒ်လဲၣ် မ့ၢ်အအၢသံလိၣ်သံဧါ, မ့ၢ်အၢသံလိၣ်သံ မ့ၢ်ကြၢးလၢမၤဒၢကီးဒီးသးပှၢ်န့ၣ် ကတဲအီၤလီၤမ့ၢ်ဧါ. အအံၤခဲခဲအံၤ တၢ်ဂ့ၢ်န့ၣ် ယဖိန့ၣ် ဟဲက့ၤထီၣ်မုၢ်ဟါ 7 နၣ်ရံၣ်ထီ, ဟဲက့ၤထီၣ်န့ၣ် ယဖိန့ၣ် တမူၤသ့ၣ်နီတဂၤဘၣ်, ယဖိဟဲက့ၤထီၣ်ခံဂၤဒီးပှၤမၤတၢ်ဖိခံဂၤ, ဟဲက့ၤတုၤဝဲန့ၣ်တဘျီဃီန့ၣ် အဝဲကိးစံၣ်လီၤဝဲ, ကိးစံၣ်လီၤဝဲဒီး ယဖိန့ၣ်စံၣ်လီၤလီၤ. ယဖိန့ၣ်စံၣ်လီၤဘျီဒုး တဲဝဲဒၣ်သုတသ့ၣ်ညါယၤလီၤ, ဒၣ် 6 နၣ်ရံၣ်န့ၣ် ပှၤက့ၤကျဲ, ယဖိတဲအီၤဒီး ပဟဲက့ၤဒီးမုၢ်ဟါတၢ်က့ၤဒီးမူခိၣ်စူၤညါ, ဟဲက့ၤထီၣ်လၢသုလီၤတဲာ်န့ၣ်, ဘျီဒုးမူခိၣ်စူၤညါဒီး ပဟဲက့ၤမုၢ်ဟါမုၢ်တၢ်စူၤညါတၢ်တဲအီၤ,